ကဲ สวัสดีครับ FC လၢပျဲတၢ်ဒိတၢ်ဂ့ၢ်ခွါ ကဲတနံၤညါအံၤနီၤ, ယဟဲတုၤလၢဘဲကျိာ်နီၤ လၢအဝဲကၠီကလးဒၢးနီၤ, ဘၣ်ဆၣ်တနံၤညါအံၤ အဝဲ ဒ်သိးလၢအဝဲတဝီန့ၣ် ပတိၢ်သးန့ၣ် ပှၤကညီသၢဂၤ တဘျီညါထီၣ်ဘးလွံၢ်ဂၤလံနီၤ, အဝဲကၠီသံဃံ ကၠီကီၢ်လါ ဒီးအဝဲ ယၤစၢ်ကျိၣ်ထူနီၤ, ယၤစၢ်န့ၣ်ဝံၤန့ၣ်တမ့ၢ်ဘၣ်နီၤ ယၤစၢ်ကျိၣ်ထူဒီးကၠီဘီနီၤ ပတကိးလွံၢ်ဂၤနီၤ, ပဟဲတိၢ်လိာ်သးလံနီၤ, အဝဲ ဘၣ်ဆၣ်ဒီးတထံၣ်ဝဲသးနီတဘျီဘၣ်နီၤ, ပထံၣ်သးလၢအဝဲ YouTube ပူၤလဲၤလဲၤလီၤ, အခါဒီးပတဟဲထံၣ်သးနီတကစၢ်လံနီၤ. ကဲ တမုၢ်တကိးသ့ၣ် အဝဲအံၤဒီး မုၢ်ကိးဒီး ပထိအိၣ်ဟဲထီၣ်တုၤလံဒီး အဝဲ ယၤစၢ်န့ၣ်ဝံၤနီၤ ဝဲနီၤ, ယၤစၢ်န့ၣ်ဝံၤဝဲ, ယၤစၢ်န့ၣ်ဝံၤန့ၣ်ဘၣ် မ့ၢ်ဘၣ် ယၤစၢ်ကပာ်ခီၣ်, ယၤစၢ်ကပာ်ခီၣ်, အလၢန့ၣ်ကၠီကလါ န့ၣ်ကၠီသံဃံနီၤ, လၢဂၤဝဲ ကၠီကလါ ဘျၢပ့ၤဧါ, ပှၤနကွၢ် အကိးသၣ်ခံအစဲးမးမး, Hello, ဟါစၢနၤန့ၣ် အကဲတုၤဒံးယၤ, ယၤစၢ်တဲဒၣ်ကွၢ် ယၤစၢ် အတၢ်ခိၣ်, ဟါစၢအီၤဒံး, ဝဲထိအဲၣ်ဟါစၢအီၤဒံး, မ့ၢ်ယဖိဒိၣ်ခွါဟါစၢနၤန့ၣ်နီၤ, အဝဲစိန့ၣ်နီၤ နဝ့ၢ်ဆ့နၤလၢအသီၣ်နဲန့ၣ်လီၤ, ဝ့ၢ်ဆ့ကလၢာ်လံန့ၣ်, အိၣ်ဘျၢဂၤညါ အိၣ်လၢသ့ၣ်ဃံၣ်သ့ၣ်လၢဝၣ်ကဲသ့ၣ်ဒီဒူၣ်, လၢကတဲကီၤလၤဝါတရိးတနီၤ, လၢယိၤတနီၤဝံၤ, ဟဲခါအံၤ, ဟဲခါအံၤ, မ့ၢ်ဘၣ်သးဖံးလီၤနၤ မိၣ်သးသ့ၣ်ညါန့ၣ်အိၣ်နီၤ, တၢ်မၤတံၢ်အဆိဖးစၢၤ ဆီဖါပှၢ်တဘ့ၣ်နီၤ, ဆီဖါပှၢ်အိၣ်ဘၣ် တၢ်လီၢ်ဘဲကျိာ်အိၣ်န့ၣ်မိၢ်ပှၢ်လဲၤလဲၤ, ယဟးလိၣ်လိၣ်ထံၣ်န့ၣ် ဆီမိၢ်ပှၢ်, လၢယတၢ်ဂၤမ့ၢ်ဝဲလဲၣ်, အဒိဘံယိၤတွဲလၢယတၢ်ဂၤမ့ၢ်ဝဲလဲၣ်, လၢနနီၢ်အိၣ်, မ့ၢ်ဘၣ်ယၤ ယမဲာ်, ယမဲာ် ပှၤဘၣ်နီၤတဲယမဲာ်သၣ်ချ့တကျ့ မ့ၢ်နီၢ်တကျ့မ့ၢ်ဘၣ် ယမဲာ်လံၣ်မးမး, ယတၢ်ခိၣ်ယကိာ်ပူၤတဲဒၣ်လၢပှၤမိၢ် ယမဲာ်ချ့ကျ့လၢပှၤဖိဘျး, မဲာ်လံၣ်မးဝဲ, ညါလံ နမဲာ်န့ၣ်လီၤဃာ် ယမဲာ်ယလီၤ, ယကွၢ်လၢအမဲာ်နၤ ယကျ့လၢအသးနါပှၢ်ယလီၤ, တၢ်န့ၣ်လၢအနၢ်နခါဆူၣ်နီၤကဲ, ဘၣ်နၢ်သ့ဘၣ် မ့ၢ်အနၢ်ခါဆူၣ်လီၤဒီး, မ့ၢ်အနၢ်ခါဆူၣ်လီၤ, တၢ်ယတဲနၤ တၢ်ဂ့ၢ်ဟါလၢပၣ်ဃုာ်တနီၤ ယမ့ၢ်တဲနၤနငါမုာ်ဘၣ်, န့ၣ်ယၤန့ၣ်ယၤ ဝၤကထိနၤ, ယမ့ၢ်လူၤခါဆူၣ်ဒီး ပှၤတဲလၢယလီၤဖိသၣ်လီၤ ယလူၤဘူၣ်ဧါ, လိၣ်ဘၣ်လၢပှၤတမှံၤမဲာ်ညါ ပှၤက့ၤမ့ၢ်တလၢနီၤ ကိးလၢပ့ၢ်ပိာ်ဝဲလၢတ ကိး, ပှၤမဲာ်အပြိဒီး ကနၤလၢဝဲဒီး, ဝဲ နမဲာ်ချံန့ၣ် ထိၣ်ဒ့ၣ်န့ၣ် ဆိကမိၣ်လၢဆီနၤ, ထိၣ်ဒ့ၣ်ဆိကမိၣ်လၢဆီ, ယအီၣ်မး, အပှၤနတၢ်ဂၤယအီၣ်ယသ့ယၤ, ဝဲကၠီခိၣ်ဖိလၢ ကၠီခိၣ်ဖိလၢယၤတၢ်မ့ၢ်, လီၤဂ့ၢ်ဝဲဝ့ၢ်ဖိဒိၣ်မး, ဝဲဒၣ်သူၣ်ကံၢ်တၢ်န့ၣ်တၢ်န့ၣ်ပျံၤယီၤ, မ့ၢ်အီၤလဲၣ်, ယမိၢ်ကွၢ်သးမဲာ်ဘၣ်, ဝဲယၤသး, ယကနၤသ့ၣ်, တၢ်လၢအဝဲဒၣ် ပှၤသးန့ၣ် ပယီၤကိးယၤလဲၣ်, တၢ်လၢပှၤသးန့ၣ်, သးန့ၣ်သဲ, သဲ, ယၤဒီး ယၤဒီး, သးဒီး ယၤဒီး, ယၤဒီးဖဲလဲၣ် သးခုတံၢ်, ခုတံၢ်, မ့ၢ်ယၤသးတဂ့ၤဘၣ်မး, သးတဂ့ၤဘၣ်, ယၤမကီပူၤ, ယၤမကီပူၤ ခုတံၢ်တဂ့ၤဘၣ်, ဘၣ်ယၤဘၣ်ဒီးတဲသးကဲ စ့ၣ်မကီပူၤမ့ၢ်, စ့ၣ်မကီပူၤ, စ့ၣ်မကီပူၤန့ၣ် ကဲမဲာ်တလဲၤတဂ့ၤဘၣ်, မဲာ်တလဲၤတဂ့ၤဘၣ်, စ့ၣ်မကီပူၤ မဲာ်တလဲၤတဂ့ၤဘၣ်, မဲာ်တလဲၤဝဲဒိသံလီၤ, ဝဲလၢသုလၢကိးအီယၤ ယကဲဝဲတမှံၤ ယကစၢ်အီလီၤ, တၢ်ဝဲဒိ ဝဲဒိမၢလီၤယၤ ယဘၣ်ဟဲဖးယံာ်ကံ, ယဟဲကကိးအီယၤအ့ ဒ့ဖိယၤစပၢ်လီၤန့ၢ်နၤအီတၢ်, ဆၢထံအီယိာ်တံၢ်သးဒီပျဲၤလီၤ လၢတဲယၤနီကၠိဒီး, ဘျီယဘၣ်ကွၢ်ထးခိၣ်ထံလီၤကဲထံပျုၢ်ယၤ, တဲလိာ်ကွဲလီၤနီၤ. အယံာ်တံၢ်အီသးဒီဝံၤသံအီပျဲၤလီၤ ယံာ်လီၤဖီဖီ, အီဝံၤက့ၤဟဲလၢာ်တဂ့ၤ, တလါကၠီလဲၤပှၢ်ပူၤ, ဖုတလါကၠီလဲၤပှၢ်ပူၤ ဆဲးဘီသိၣ်ဆဲးဒီးတၢ်သူ, ဖုတလါလဲၤကိးလဲၤဖဲပူၤက့ၤလီၤဆဲးဝါလီၤဆဲး, ယဖုလၢယၤတဲဝဲ, သူလဲၤလၢပှၢ်ပူၤ မ့ၢ်ထံၣ်ဘီၣ်သိၣ်တၢ်ဒီးကဝဲၤတဂ့ၤ, မ့ၢ်ထိအကလိၤအီၣ်ကီးန့ၣ် ဘီၣ်သိၣ်တၢ်သူတၢ်ကဝဲၤလဲၤလဲၤ. ယထံၣ်လၢနဖးခီဒီး ယဟဲဖးခီ နၤ အဝဲ တၢ်အဃ့ဒိၣ်အကွဲးဒိၣ် တၢ်ရိရိမနုၤလဲၣ်ယၤ အဃ့ဒီးအိၣ်ကွဲးဒီးအိၣ်ကၠူၣ်တၢ်ရိရိ, နကွၢ်လီၤနကံၢ်ကၢ်ဆိန့ၣ် မ့ၢ်ဘၣ်ဘၣ်, ဟဲဖးနသၢဒံး, ဟဲဖးနသၢဒံး, အဃ့ဒိၣ်ကွဲးဒီးကၠူၣ်တၢ်ရိရိလီၤ. ဃ့ဒီးအိၣ်ကွဲးဒီးအိၣ်ကၠူၣ်တၢ်ရိရိ, နတၢ်န့ၣ်ဘၣ်လၢယမၤ မ့ၢ်တဘၣ် ဟဲဖးနသၢဒံး, ယမၤန့ၣ် အဃ့အကွဲးအိၣ်ဝဲကၠူၣ်တၢ်လဲၤလီၤ. သူန့ၣ်ဃ့ကွဲးအိၣ် အဘၣ်နၢ်ဂၤဝဲသုဃီဒီး, ကၠီဖးဘၣ်သိၣ်န့ၣ် အဲၣ်နၤတၢ်ကၠူၣ်တၢ် ယူၤဒ်အဃ့အိၣ်ဝဲအိၣ်ဘၣ်, တလံၤမး, တလံၤတခံဂၤ, ဒီးဘၣ်ဒိကၠီမဲာ်ယထီၣ်ကလဲာ်အံၣ်တၢ်သ့ဘၣ်, ပှ့ၤပှၤန့ၣ်သုတၢ်တခါ, သုဖးကဘၣ် နဆိကမိၣ်က့ၤယၤ, စးထီၣ်ခါန့ၣ် ဘှၢဘှၢလီၤ, ဘိလၢဝံၤလီၤန့ၣ် ဖျၢၣ်ထီၣ်ဖျၢၣ်ထီၣ် နပီၢ်ယၤဒ်မနုၤလဲၣ်. စးထီၣ်ခါန့ၣ် ဘှၢ ဘှၢလီၤ, ဘိလၢဝံၤန့ၣ် ဖျၢၣ်ထီၣ်ဖျၢၣ်ထီၣ်ဖျၢၣ်ထီၣ်, အပှၢ်နတၢ်န့ၣ် ယနီၣ်ဘၣ်လၢယမါလၢယမံလၢယမါလၢဘ့ၣ် အတမ့ၢ်ဘၣ်, နမၤဒ် စးထီၣ်ခါဘှၢဘှၢလီၤနီၤ, အဝဲ ဘိလၢဝံၤလီၤန့ၣ် ဖျၢၣ်ထီၣ်ဖျၢၣ်ထီၣ်ဖျၢၣ်ထီၣ်ကိးဒံး, အဝဲဒၣ် မူကဲး တမ့ၢ်ဘၣ်, ကဲတဲအံၤမ့ၢ်ယၤ ဆလၢ အံၤ သီခါအီၣ်ဆိ ဒိးန့ၢ်ယၤဂၤဘၣ်, နဖီၣ်ဃံး န့ၣ် အဒိးန့ၢ်ယၤ တိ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 ယၤ, ဘ့ၣ်လီၤတၢ်ဂီၤဂီၤ ထံဆးထံဆး, ကဲ တမုၢ်ကီၢ်သံအမုၢ်ကီၢ်ဝဲန့ၣ် အဝဲကၠီကီလါနီၤ, မ့ၢ်ဝံၤဒီး ယၤစးကျိၣ်ထူနီၤ ဒီးကၠီသံၣ်ခံသၢဂၤနီၤ, တၢ်မ့ၢ်သးယဝဲဒုးယဒိတၢ်ဂီၤလၢအပူၤဘၣ်နီၤ, အဝဲပှၤခံဂၤသၢဂၤန့ၣ်ဒုး ဟဲတဲတၢ်ကတၢၢ်န့ၣ်နီၤ, ဘၣ်ဆၣ်ဒီးအိၣ်ဒံးနီၤ တမုၢ်တကိးနီၤ, ပကလဲၤကွၢ်ဒီးအဝဲနီတဘျီလီၤနီၤ, တၢ်တဝီညါပကမၤကတၢၢ်မီၢ်လီၤနီၤ တမုၢ်ကီၢ်လီၤ, OK, FC လ့ ကွၢ်တၢ်ဂီၤမူ FC လ့ ဃ့ဃ့ဘၣ်ယၤ စံးဘျုးစံးဖှိၣ်သုတလၢာ်ကၠီကဲ FC ကိးဂၤဒဲး မၤသ့အီၣ်အိၣ်ဆူၣ်ချ့ကိးဂၤဒဲး bye bye.